အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, တနံၤအံၤ လၢပဝဲ R2K တၢ်ဟ့ၣ်ပီညါတၢ်ရဲၣ်တၢ်ကျဲၤန့ၣ် တၢ်ဂ့ၢ်လၢပကဟ့ၣ်ခီဟ့ၣ်နီၤသုန့ၣ် ကမ့ၢ်ဝဲ တၢ်သူၣ်တၢ်ကိၢ်ခါဘူးအဂ့ၢ်န့ၣ်လီၤ. လၢတၢ်သူၣ်တၢ်ကိၢ်ခါဘူးန့ၣ် တၢ်ခီၣ်ထံးတခါလၢပကပာ်ဖျါထီၣ်န့ၢ်သုန့ၣ်ကမ့ၢ်ဝဲ တၢ်သူၣ်တၢ်ကိၢ်ခါဘူးအဆၢကတီၢ်န့ၣ်လီၤ. တၢ်လၢတၢ်ကိၢ်ခါဘူးန့ၣ် လၢကီၢ်ပယီၤလၢ်ခီ ထံတၢ်ဆွ့တၢ်လီၢ်တဖၣ် အါတက့ၢ်ဘၣ်တၢ်စးထီၣ်သူၣ်အီၤဖဲ လါအ့နူၤအါရံၤ 1 ဝၤဃၣ်ဃၣ်အဆၢကတီၢ်န့ၣ်လီၤ. မ့မ့ၢ်လၢကီၢ်ပယီၤထးခီ လီၢ်ကဝီၤတဖၣ်အဂီၢ် လါအ့နူၤအါရံၤန့ၣ် တၢ်ကိၢ်စွါန့ၢ်ဒံး 20 degree centigrade အဃိ ဘုမုၢ်တဖၣ်အတၢ်ဒိၣ်ထီၣ်အဂီၢ် ဘၣ်ကွၢ်ဆၢၣ်မဲာ်ဒီးတၢ်မၤတံာ်တာ်အီၤအဃိ တၢ်စးထီၣ်သူၣ်ဝဲတၢ်ကိၢ်ခါဘူးလၢ လါ February 1 ဝၤအဆၢကတီၢ်န့ၣ်လီၤ. ဘၣ်ဆၣ် စိၤဆၢကတီၢ်ခဲအံၤ ပှၤထူစံာ်ဖိအါဂၤန့ၣ် စူးကါဝဲကျိၤကျဲလၢ တၢ်သူၣ်တၢ်တနံၣ်သၢဘျီလၢအမ့ၢ် တၢ်စူၤခါဘူး, သဘ့အကလုာ်ကလုာ်ဒီး တၢ်ကိၢ်ခါဘူးသ့ၣ်တဖၣ်အဃိ တၢ်မၤတၢ်စူၤခါဘူးဝံၤ တၢ်သူတၢ်သၣ်သဘ့တဖၣ် တၢ်ဂာ်ဖှိၣ်က့ၤအီၤမ့ၢ်စဲၤခံအဆၢကတီၢ် တၢ်သူၣ်ဝဲတၢ်ကိၢ်ခါဘူးအဆၢကတီၢ်န့ၣ် စဲၤခံဝဲတုၤသ့လၢ တၢ်ကိၢ်ဆူၣ်ထီၣ်လါအ့ဖြ့ၣ်အဆၢကတီၢ်န့ၣ်လီၤ. တၢ်သူၣ်တၢ်ကိၢ်ခါဘူးမ့ၢ်စဲၤခံဒ်န့ၣ်အသိးအခါ တၢ်ကိၢ်ခါဘူးဖီထီၣ်အဆၢကတီၢ်န့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ကိၢ်ခါတၢ်ကိၢ်အအါကတၢၢ် 40 degree centigrade အဃိ ဘုသၣ်တဖၣ်အဖ့အါဝံၤ အတယၢၢ်တဃၢအဃိ ဘုဟးထီၣ်စှၤဝဲသ့န့ၣ်လီၤ. ဒီးတၢ်မ့ၢ်သူၣ်တၢ်ကိၢ်ခါဘူးဖဲ လါမးရှးဒီးလါအ့ဖြ့ၣ်န့ၣ် ဖဲတၢ်ဂာ်ဖှိၣ်က့ၤဘူးအဆၢကတီၢ် ဘၣ်ကွၢ်ဆၢၣ်မဲာ်ဒီး ကလံၤလၢအပာ်ဃုာ်ဒီးတၢ်စူၤ ဒီးဘုတဖၣ်ဟးဂီၤအါဝဲအဃိ ဘုဟးထီၣ်စှၤဝဲသ့စ့ၢ်ကီးန့ၣ်လီၤ. တကးဒံးဘၣ် တၢ်မၤတၢ်ကိၢ်ခါဘူးဝံၤ တၢ်ကမၤတၢ်စူၤခါဘူးအဂီၢ် တၢ်ဖျးလီၤဘူးစဲၤခံသ့စ့ၢ်ကီးန့ၣ်လီၤ. ခီဖျိလၢတၢ်သူၣ်တၢ်စူၤခါဘူးစဲၤခံအဃိ တၢ်စူၤခါဘူးအတၢ်ဟးထီၣ်စ့ၢ်ကီး ကစှၤဝဲန့ၣ်လီၤ. အဃိဒီး တၢ်သူၣ်ဝဲတၢ်စူၤခါဘူးဝံၤ တၢ်သူၣ်သဘ့ကလုာ်ကလုာ်ဝံၤ တၢ်သူၣ်ကဒီးတၢ်ကိၢ်ခါဘူးအဃိ တၢ်သူၣ်လီၤအဆၢကတီၢ်ဒီး တၢ်ဂာ်ဖှိၣ်က့ၤအဆၢကတီၢ်တဖၣ် စဲၤခံဝဲအဃိ တၢ်ဘျုးတၢ်ဖှိၣ်စှၤဝဲသ့န့ၣ်လီၤ. အဃိဒီး တၢ်ကြၢးသူၣ်တၢ်ကိၢ်ခါဘူးအစဲၤခံကတၢၢ်ဖဲ လါမးရှး 1 ဝၤအဆၢကတီၢ်အဂ့ၢ် မ့ၢ်တၢ်ဟ့ၣ်ဒုးသ့ၣ်ညါဘၣ် R2K ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်လၢခံတခါန့ၣ်ကမ့ၢ်ဝဲ တၢ်သူၣ်တၢ်ကိၢ်ခါဘူးကျိၤကျဲအဂ့ၢ်န့ၣ်လီၤ. တၢ်သူၣ်အီၤလၢကျိၤကျဲခံဘိလၢအမ့ၢ် တၢ်ဂီၤဘူးမုၢ်တဖၣ်ဝံၤ တၢ်သူၣ်လီၤက့ၤအီၤကျိၤကျဲ, ဒီးကျိၤကျဲလၢခံတခါန့ၣ်မ့ၢ်ဝဲ တၢ်ဖှံလီၤဘူးချံတဖၣ်ဒီး တၢ်သူၣ်လီၤအီၤတဘျီဃီကျိၤကျဲန့ၣ်လီၤ. တၢ်လၢတၢ်ကိၢ်ခါဘူးန့ၣ် ဒ်သိးတၢ်လၢာ်ဘူၣ်လၢာ်စ့ၤကစှၤဝဲအဂီၢ် ဒီးတၢ်ဆၢကတီၢ်ကလၢာ်စှၤအဂီၢ် တၢ်ဖှံလီၤဘူးချံဒီးတၢ်သူၣ်အီၤတဘျီဃီန့ၣ် မ့ၢ်ကျိၤကျဲလၢအကြၢးဘၣ်ဝဲန့ၣ်လီၤ. စံာ်ပျီလၢတၢ်ကဖှံလီၤဘူးချံတဖၣ် ဒီးတၢ်ကသူၣ်လီၤတၢ်ကိၢ်ခါဘူးန့ၣ် ကဘၣ်မ့ၢ်စံာ်ပျီလၢ ဒိးန့ၢ်ထံလၢလၢလီၢ်လီၢ်ဒီး ပၢဃာ်ထံကဘၣ်န့ၢ်ဝဲဂ့ၤဂ့ၤန့ၣ်လီၤ. စံာ်ပျီလၢပကဖှံလီၤဘူးန့ၣ် ပကဘၣ်ထူဟီၣ်ခိၣ်ယိာ်ယိာ်ဒီး ထူဟီၣ်ခိၣ်တဖၣ်တုၤအလီၢ်ကလဲဂ့ၤဂ့ၤန့ၣ်လီၤ. မ့ၢ်ဝံၤန့ၣ် ပကဘၣ်ဖှံလီၤဝဲကျီၢ်အ့ၣ် ဟီၣ်ခိၣ်အုၣ်ကျါတဖၣ် ဖးဆါတဖၣ်တသ့ဖဲသ့ ဒ်သိးသိးန့ၣ်လီၤ. ဒီးပကဘၣ်ထၢက့ၤ နီၣ်တဖၣ် တပံာ်တမါတဖၣ်ခဲလၢာ်န့ၣ်လီၤ. ဒီးစံာ်ပျီဝးတရံးန့ၣ် ပကဘၣ်မၤန့ၢ်ထံကျိတဖၣ်ဝံၤ ပထူဟီၣ်ခိၣ်လၢခံကတၢၢ်တဘျီမ့ၢ်ဝံၤ စံာ်ပျီပူၤထံတဖၣ်န့ၣ် ပကဘၣ်ထုးထီၣ်က့ၤအီၤခဲလၢာ်န့ၣ်လီၤ. ပမၤတၢ်သ့ၣ်တဖၣ်မ့ၢ်ဝံၤန့ၣ် ဘူးချံလၢအမဲထီၣ်လၢ ပပာ်အီၤလၢတၢ်ဘၣ်စီၣ်အဖီခိၣ်တဖၣ် ပဖှံလီၤအီၤလၢစံာ်ပျီပူၤဒီး သူၣ်အီၤသ့လံန့ၣ်လီၤ. ဒီးတၢ်လၢခံတခါန့ၣ်ကမ့ၢ်ဝဲ တပံာ်တမါအတၢ်လီၤဘၣ်ယိၣ်တဖၣ်န့ၣ်လီၤ. ဘူးချံလၢအမဲထီၣ်လၢပပာ်အီၤလၢတၢ်ဘၣ်စီၣ်အဖီခိၣ် ဒီးပဖှံလီၤဒီးသူၣ်လီၤအီၤတဘျီဃီကျိၤကျဲအံၤန့ၣ် ပကဘၣ်သ့တြီဆၢဝဲဒၣ် တပံာ်တမါအတၢ်မၤဟးဂီၤတဖၣ်ဂ့ၤဂ့ၤန့ၣ်လီၤ. ပဖှံလီၤဘူးချံဝံၤသၢသီအတီၢ်ပူၤ တချုးလၢတပံာ်တမါမဲထီၣ်ဒံးန့ၣ် ပဖှံလီၤဆိဝဲဒၣ် ကသံၣ်လၢမၤသံတပံာ်တမါသ့ဝဲန့ၣ်လီၤ. မ့တမ့ၢ် ပဖှံလီၤဘူးချံဝံၤ ပစံာ်ပျီပူၤ ပမ့ၢ်တထၢနုာ်ထံဒီး ပမ့ၢ်ပာ်ဃ့ထီအီၤဒီး တပံာ်တမါတဖၣ် ပမ့ၢ်ပျဲမဲထီၣ်အီၤဝံၤ တပံာ်တမါတဖၣ်အလၣ်မ့ၢ်ထီၣ်ခံဘ့ၣ်တုၤသၢဘ့ၣ်န့ၣ် ပစူးကါဝဲကသံၣ်မၤသံတပံာ်တမါလၢ ပှၤဘၣ်ဖှံလီၤအီၤဖဲ တပံာ်တမါမဲထီၣ်အဆၢကတီၢ်ဒီး တြီဆၢအီၤသ့န့ၣ်လီၤ. ဘူးအကလုာ်လၢပသူၣ်အီၤတဖၣ်န့ၣ် တၢ်ဆၢကတီၢ်အဆိသၢပူတပူအတီၢ်ပူၤ လိၣ်ဝဲဒၣ်လၢပကဘၣ်မၤကဆှီန့ၢ်အီၤ တပံာ်တမါခဲလၢာ်န့ၣ်လီၤ. ပတၢ်သူၣ်တၢ်ဖျးလီၢ်ပူၤ ထံတဖၣ်န့ၣ် ပကဘၣ်ပၢဃာ်အီၤလၢကျိၤကျဲလၢအဘၣ်, ဒီးပကဘၣ်ဖှံဝဲကသံၣ်လၢမၤသံတပံာ်တမါဒီး ဒီးပကဘၣ်စူးကါဝဲကျိၤကျဲလၢ အဒီသဒၢဒီးတြီဆၢကွံာ်တပံာ်တမါတဖၣ်န့ၣ်လီၤ. တၢ်ဖှံလီၤဘူးချံတဘျီဃီဒီးတၢ်သူၣ်ဘူးဝံၤ မ့ၢ်ပှဲၤထီၣ်ခံနွံန့ၣ် စံာ်ပျီပူၤပကဘၣ်ထၢနုာ်ထံန့ၣ်လီၤ. တၢ်ပၢဃာ်ထံန့ၣ် မ့ၢ်ကျိၤကျဲတခါလၢ ဒီသဒၢဒီးတြီဆၢဝဲတပံာ်တမါအတၢ်မဲထီၣ်န့ၣ်လီၤ. ဒီးတၢ်ဂ့ၢ်လၢခံတခါန့ၣ်ကမ့ၢ်ဝဲ တၢ်မၤပှဲၤဝဲဟီၣ်ခိၣ်ညၣ်ထံးန့ၣ်လီၤ. ဒ်သိးဘူးမုၢ်တဖၣ်ကဒိၣ်ထီၣ်ဒီး ကဖီထီၣ်သၣ်ထီၣ် လိၣ်ဝဲဒၣ်လၢ ပကဒုးအီၣ်ဘူးမုၢ်တဖၣ်လၢ န့ဆၢၣ်ဟီၣ်ခိၣ်ညၣ်ထံးဒီး ဂာ်ဟီၣ်ခိၣ်ညၣ်ထံးခံမံၤလၢာ်န့ၣ်လီၤ. န့ဆၢၣ်ဟီၣ်ခိၣ်ညၣ်ထံးန့ၣ် ပကစူးကါအီၤဒ်လဲၣ်န့ၣ် တ တချုးပဖှံလီၤဘုချ့ ဖဲပဘှီက့ၤဟီၣ်ခိၣ်ဒီး ထူက့ၤဟီၣ်ခိၣ်အဆၢကတီၢ် ပကဘၣ်ဖှံလီၤအီၤလၢစံာ်ပျီပူၤဒ်သိးသိး, ဒီးဒ်သိးကဃါဃုာ်ဒီးဟီၣ်ခိၣ်ဂ့ၤဂ့ၤအဂီၢ် ပကဘၣ်ထူဃုာ်အီၤဒီးဟီၣ်ခိၣ်န့ၣ်လီၤ. မ့မ့ၢ်ဂာ်ဟီၣ်ခိၣ်ညၣ်ထံးတဖၣ်န့ၣ် ပကဘၣ်သူအီၤဒ်လဲၣ်န့ၣ် ယူၤရံယါဟီၣ်ခိၣ်ညၣ်ထံးလၢ nitrogen ဂာ်ပာ်ဃုာ်အံၤ ဖဲဘုမုၢ်အါထီၣ်အဆိကတီၢ်, ဒီးတၢ်ဆၢကတီၢ်တဝာ်ကတီၢ်မ့ၢ်ဂ့ၤ, တၢ်မုၢ်ကုထီၣ်အဆၢကတီၢ်, ဒီးအသၣ်ကၢထီၣ်အဆၢကတီၢ်မ့ၢ်ဂ့ၤ, ပကဘၣ်ထၢနုာ်န့ၢ်အီၤန့ၣ်လီၤ. ပမ့ၢ်ဟ့ၣ်ဒုးအီၣ်ဘုမုၢ်တဖၣ်လၢ ယူၤရံယါဟီၣ်ခိၣ်ညၣ်ထံးတဘျီလၢ်လၢ် ပကဘၣ်ဃါဃုာ်စ့ၢ်ကီးအီၤဒီး ဟီၣ်ခိၣ်ညၣ်ထံး မ့တမ့ၢ် ကျီၢ်အ့ၣ်ဟီၣ်ခိၣ်အုၣ်ဒ်သိးသိးဒီးအီၤဝံၤ ပကဘၣ်ပာ်မံအီၤတနၤ, ဒီးမ့ၢ်ဝံၤန့ၣ် လၢခံတနံၤပကဘၣ်ဖှံလီၤအီၤလၢ တၢ်သူၣ်ဘုအလီၢ်ဒ်သိးသိးန့ၣ်လီၤ. ဂာ်ဟီၣ်စီလၢ phosphorus ဂာ်ပာ်ဃုာ်ဒီး potassium ဂာ်ပာ်ဃုာ်တဖၣ် လိၣ်ဝဲဒၣ်လၢပကဘၣ်ထၢနုာ်အီၤဖဲ ပထူဟီၣ်ခိၣ်အဆၢကတီၢ်န့ၣ်လီၤ. ဂာ်ဟီၣ်စီလၢ potassium ပာ်ဃုာ်အံၤန့ၣ် ဖဲဘုစဲတချုးထီၣ်အဆၢကတီၢ် ကြၢးလၢပဖှံလီၤန့ၢ်အီၤတဘျီ မ့တမ့ၢ်အါန့ၢ်တဘျီန့ၣ်လီၤ. ဒီးတၢ်ဂ့ၢ်လၢခံကတၢၢ်တခါန့ၣ်ကမ့ၢ်ဝဲ တၢ်ကူးက့ၤဘုအဆၢကတီၢ်န့ၣ်လီၤ. ပကွၢ်ဘုစဲတဖၣ်ပမ့ၢ်ထံၣ်လၢ ဘုချံ 80 မျးကယၤတုၤ 85 မျးကယၤ မ့ၢ်ကဲထီၣ်ဘုလီၢ်အလွဲၢ်န့ၣ် မ့ၢ်တၢ်ဆၢကတီၢ်အဘၣ်လၢ တၢ်ကကူးက့ၤဘုအဂီၢ်န့ၣ်လီၤ. တၢ်ဆၢကတီၢ်အဝဲန့ၣ် ကမ့ၢ်ဝဲဒၣ်ဖဲ ဘုစဲထီၣ်ဝံၤ 28 သီတုၤ 35 သီသ့န့ၣ်လီၤ. ပကူးဘုဝံၤန့ၣ် ပကဘၣ်ယီၢ်ဘု ဒိလီၤဆူဘုတဘျီဃီန့ၣ်လီၤ. ပမ့ၢ်ကူးဝဲဘုတဖၣ်ဒီး တၢ်ကူးဘုကဟၣ်, တၢ်ဒိလီၤဆူဘုကဟၣ်, မ့တမ့ၢ် တၢ်ကူးဘုဒီးတၢ်ဒိလီၤဆူဘုကဟၣ်တဖၣ်န့ၣ် ဘုအတၢ်လီၤဆူလီၤပလ့ၤကစၢ်ဝဲန့ၣ်လီၤ. အဃိဒီး R2K ပှၤဒိကနၣ်တၢ်ဖိခဲလၢာ်သုဧၢ, တၢ်သူၣ်တၢ်ကိၢ်ခါဘုအဂ့ၢ်တဖၣ် ပပာ်ဖျါထီၣ်န့ၢ်သုဝံၤလံအဃိ, သုမ့ၢ်စူးကါကျိၤကျဲတဖၣ်အံၤဒီး ပဆၢမုၢ်လၢ်လၢ ကကဲထီၣ်တၢ်ဘျုးတၢ်ဆိၣ်ဂ့ၤအါမးလၢသုဂီၢ်န့ၣ်လီၤ. တၢ်ဘျုး.